လၢနအိၣ်လၢကီၢ်အခါန့ၣ် နအိၣ်သဝီဖျိး, နအိၣ်ဖျဲၣ်ထီၣ်သဝီဖျိး, ယအိၣ်ဖျဲၣ်သဝီလၢကၠီခံ, ကၠီခံ, နအိၣ်ဖျဲၣ်ဖဲန့ၣ် နဒိၣ်ထီၣ်ဖဲန့ၣ်လီၤ, ဒိၣ်ဖဲန့ၣ်, ဒီးမိၢ်ပၢ်မၤအီၣ်ယနၤတၢ်မနုၤလီၤ, ဖဲအီၣ်ခု, ဖဲအီၣ်ခု, တၢ်အိၣ်သးမၤသးဒ်လဲၣ် တၢ်ဂၢၢ်တၢ်ခဲယၤနအိၣ်ဖဲန့ၣ်, ဒီးလၢပဒိၣ်ဟီၣ်ခါဒီး အကိညါမီၤက့ၤ ယံာ်တၢ်ယံာ်တၢ်ဘျီဒီးအိၣ်တဘူၣ်လၢ လၢအိၣ်တဘူၣ်လၢခီဖျိမနုၤလီၤ, ဒီးပယီၤ, ပယီၤသုးန့ၣ်, ပယီၤသုးဟဲနီၤ, ပယီၤသုးဟဲခီ, လီၤဒုးဘၣ်ဆံၣ်, ပယီၤသုးဟဲခီဘၣ်မၤဃံမၤဝီဝဲညီအိၣ်ဘူၣ်ဝဲ, ဟဲခီဘၣ်ကဟးဖီဝဲညီ, လီၤဒုး, ကွၢ်ဝဲကတိၤဒီးမၤနီၤ, ဆၣ်ဖိကီၢ်ဖိသ့ၣ်မး, ပှၤဖိသၣ်ဂၢၢ်အီၤခံကဝီၤန့ၣ် ပှၤမၤ ပယီၤမၤဃံကလၢာ်ဟီ, ပယီၤသုးဟဲထီၣ် အဝဲသ့ၣ်မၤဒၢၣ်တၢ်ပီပီနီၤဖဲန့ၣ်, မၤဂၢၢ်ပီပီ မၤကဂ့ၤအီၤ, တၢ်န့ၣ်ဘၣ်လဲၣ် တၢ်ဒုးကဲထီၣ်အဃိမၤဒၢၣ်ဝဲဟါ, ကအဃးခးဝဲပှၤညီ, တမ့ၢ်တၢ်ဒုးကဲထီၣ်နာ်က့ဟဲ, ဖီၣ်ဒီးမၤသံလီၤ, ဖီၣ်မၤဃံ, နနၢၤဆွေမျိုးပာ်ယီၤအသံကျါ, ဆွေမျိုးပာ်ပာ်လၢဖိဂုာ်ကၢ်အံၤ, မ့ၢ်ကီၢ်ပူၤကီၢ်ဝဲၤကပာ်က့ၤဘၣ်, လၢနအိၣ်နသဝီနဒိၣ်ထီၣ်လီၤဒီးနစံၣ် ပယီၤသုး, ဒိၣ်ထီၣ်ဘျီဒီး ပဟဲထီၣ်တဆီဆီန့ၣ်, ပဟဲအိၣ်ကိၢ်ကိၢ် ဟဲအိၣ်ဃိနံၤကိၢ်, ဖုမၠးယူၤ, ကၤလီၤယံၤကၤလီၤဃီ, နီၢ်မးလဲၤဒီးဖျီၣ်, အဘျီဒီးဟဲတဆီဆီ ဟဲတုၤလၢကတုၤကျိ, ဟဲအိၣ်ကတုၤကျိဘျီ ဟဲဃီၤမဲာ်မိၢ်, ဟဲဃီၤမဲာ်မိၢ် အိၣ်မဲာ်မိၢ် ဟဲဂၤလၢမဲာ်ကၤဘျီ ကတၢၢ်ဖံ, မဲာ်မိၢ် အခါနမၤအီၣ်တၢ်မလီၤ, ဖံးအီၣ်မၤအီၣ်, ဟးကျီနီၣ်, ကျီနီၣ်လၢဖဲလဲၣ် လၢကစၢၢ်ခိၣ်, လၢဟံၣ်ဒိၣ်လ့ခိၣ်, မဲာ်တလး, လၢယိၤကီၢ်ကစၢၢ်ခိၣ်သဝီနီၤ, လဲၤကျီနီၣ်အန့ၣ်တနံၤဝဲဟ့ၣ်နၤဆါလဲၣ်, ယလဲၤကျီ ယမၤတိခိၣ်တနံၤ 40 လီၤ, တနံၤ 40, ဘ့ၣ်မုၢ် ဒီနံၤနီၤန့ၣ်, ဒီနံၤ, စးလၢ မုၢ်ဝါထီၣ်, တုၤလၢ ဟါခီ 5 နၣ်ရံၣ်ဟဲက့ၤ, ဟါခီ 5 နၣ်ရံၣ်ဟဲက့ၤ, မ့ၢ်ဒုး တၢ်အီၣ်တၢ်အီဒုးအီၣ်ဝဲဧါ, ကအီၣ်ဂၢၢ်ငဘျီ ကၠၢ်ကအီၣ်, ကၠၢ်တၢ်အီၣ်န့ၣ်တနံၤန့ၣ်, တနံၤ 40, 40 လၢက့ယိၤနီၤ, 40 က့ယိၤ, က့ယိၤ 40 န့ၣ် ဟဲက့ၤပှ့ၤအီၣ် တၢ်မနုၤကန့ၢ်လဲၣ်ဆိကမိၣ်, ညၣ်ကိၢ်က့လိမၤကန့ၢ်ဘၣ် နမၤတၢ်မနုၤသ့ၣ်တဖၣ်လဲၣ် နအိၣ်ဖဲန့ၣ်ခါ, အဘျီဒီးဘ့ၣ်မုၢ်သးမး ဘ့ၣ်မုၢ်သးန့ၣ် တဘူ 30, တဘူ 30 ဘ့ၣ်တနံၤန့ၣ်ခံဘူတဝး, အန့ၣ်တၢ်လဲၤထံၣ်လီၤမုၢ်သးန့ၣ်, ဟဲက့ၤထီၣ်လၢတၢ်ခံးဧါ, လၢမုၢ်ဝါပှဲၤဒီးလီၤလီၤ ဘ့ၣ်လီၤ, နမ့ၢ်ဒွးက့ dollar န့ၣ် ခံဘးဘျဲၣ် အန့ၣ် ခံဘူတဝးန့ၣ် အဝဲန့ၢ်ဆံးအါလီၤလၢက့ယိၤ, ဂၤင့ၢ်ဝဲဂၤ 60, 80, 80 င့ၢ်ခဲင့ၢ်ဧါ, ဒီနံၤန့ၢ် 80, အဘျီလၢအဂၤမး နမၤဒံးတၢ်မလီၤ နဟး, ဒီးပဟးကိးဘုမး, ဟးကိးဘု, ကိးဘုအီၣ်ယလီၤ, ဟးကိးဘု ဟးကိးဘုကန့ၢ် 40, ဟးန့ၢ် 40, ယဘၣ် 40 လဲၣ်လဲၣ်ခဲအိၣ်ယိၤကီး, လၢအဂၤမး, အဘၣ်ယလဲၤမၤတဘျုး, တဘျုး, မၤယလီၤ, မၤတဘျုးဘျီန့ၣ် မုၢ်ခါခါန့ၣ်ကီ, မုၢ်ခါခါန့ၣ် ဒဲးဃ့ဒဲးဃ့ဘျီဒီး ဃ့ကဒိးဃ့ကဒိးဘျီန့ၣ်ချီ, အန့ၣ်တနံၤပီၢ်, တနံၤပီၢ်, ဒီနံၤလီၤ, ဂီၢ်နံၤဧါ, မ့ၢ်ဆါလီၤကျီ, ဒဲးဃ့ယိယိန့ၣ် တနံၤ 40 လီၤ, မ့ၢ်ချီဟီန့ၣ်, အဒဲးဃ့အီၤချီဃုာ်န့ၣ်, အဝဲလဲၤဒိးဟဲက့ၤတနံၤပီၢ်, တပီၢ်, ဘၣ်လၢအဂၤမး နမၤတၢ်အဝဲတမံၤမံၤဒံး ဧါ, ကအိၣ်အဟးဝံတဘျုး, ဝံတဘျုး, ဝံတဘျုးဟီယလီၤ ဝံ, ဝံတဘျုးန့ၣ် ဟံး 1 ကလိ 3 ဘး, 1 ကံလိန့ၣ် 3 ဘး, နဝံတဘျီပှၤကံလိလီၤ, ဝံ, ယဝံ 20 အကံလိ, ဝဲ, နဂဲၤဆူၣ်ရၣ်ဒီး, ညါခီယဝံအကံလိ 40, ယဝံတနံၤခံခီ, ယခီဒ့ကလံၤနုာ်ဝဲတ့ၢ် ယမၤတဘူၣ်လၢၤ, ယခီခီဆၣ်ပကနံၤ ဒီးအဝဲ, တၢ်လီၢ်ဖးယံာ်ကံဧါ, ဖးယံာ်ဝဲ, နဘၣ်ဃီၤလီၤထံကျိန့ၣ်, ကျဲတမုာ်ကျဲတဃိ, နဘၣ်ထီၣ်ထံဖိခိၣ်ဘျီဘျီ, နဘၣ်ထီၣ်လၢာ်ခိၣ်ဘျီဘျီ နဟဲက့ၤလီၤတုၤထံလဲၣ်ဘီတဝီဘျီဒီး နဘၣ်ထီၣ်ဂၢၢ် ထီၣ်ကစၢၢ်လီၤကလိ, ခီၣ်ထံကျိထံကွၢ်ကလးဒၣ်န့ၣ်, ကလးဝဲ, လၢခိၣ်လ့ကျါကယၤ, အန့ၣ်, ဖးယံာ်ဒီး, နအိၣ်ဝံလၢအထူၣ်ခီၣ်ထံးလီၤက့ၤဝံလၢဖလီၤ, ဟဲက့ၤဝံလီၤလၢတဝီ, တဝီ, လၢပှၤကၠီၤကွဲးတဝီ, အန့ၣ် 1 ကံလိန့ၣ်, 3 ဘး, 3 ဘး, ကံလိ 10, 30, နဝံ 25 ကံလိသီကန့ၢ်ဝဲဒၣ်, 75 ဘး, တဝံန့ၣ် 75 ဘး ပှ့ၤအီၣ်ညၣ်ကိၢ်န့ၣ် 1 ကံလိ, န့ၢ်မးကံလိ, ဒီးနဆှၢလီၤနဖိလၢကၠိလၢ နဟးဖံးအီၣ်မၤယါနီၤ. မၤကလီၤ, မၤကန့ၣ်ပူၤနံၤတံၤနံၤတံၤ. ဘၣ်တခါလီၤဒ်ဟဲအိၣ်လၢအမဲရကၤ, ဘၣ်ဒ် လၢနအိၣ်ဖဲလီၤလဲၤမၤတၢ် တနံၤန့ၢ်ဆံးဧါလီၤ လၢ dollar. ဒီးပလဲၤမၤဟါခီကၠိဖိ. ပှၤနၣ်ရံၣ်လီၤ. မၤ 3 နၣ်ရံၣ်ဘျဲၣ်. 3 နၣ်ရံၣ်ဘျဲၣ်န့ၣ် န့ၢ်ဆံးဧါလဲၣ်. တၢ် 1 နၣ်ရံၣ် 22 ဘး. 22 ဘး ဒီးတၢ်မၤအဘီမ့ၢ်အနးလီၤ. တၢ်မၤဘၣ်ဃးဒီးအိၣ်လၢနနီတဘျီ. မၤဘီၣ်ရၣ်. ဝဲခံငီၤခွါကးဂီၤဝဲ. ဆီလီၤတၢ်ဒီလီၤနီၤ. ဝဲဒၣ်တမၢဘျဲၣ်ဒီး လဲၤ 3 နၣ်ရံၣ် က့ယိၤန့ၣ်တမၢဘျဲၣ်ဒီး ထိၣ်တြီၤဘၣ်လၢၤဝဲလဲၣ်. ထိၣ်တြီၤဘၣ်, မ့ၢ်ကမၤမ့ၢ်ကဲ နဒွးကဲလီၤ. နမၤဒီးထုးထုးန့ၣ် နက့ၤဝဲ ဆိကမိၣ်က့ၤအါရၣ်. တၢ်နၤ ကွၢ်လိာ်သးဖးဒိၣ်ယံၤနီၤ. ကဟဲမ့ၢ်ကကမၤကဟဲကၠိယိကီး, ပှၤညီ ပှၤညီကိးလီၤသုးခိၣ်မုၣ်ဂီၤခဲ. ကဟဲမၤကကဲယိကီးဂ့ၤ, ကဟဲမ့ၢ်ကဘၣ်မၤဂၤကကဲအါ. တၢ်နၤ ညါအိၣ်ထီၣ်နီၤ, တနခါဒၣ်အိၣ်လၢယိၤကီၢ်ခါညါကၢ်ဒီး ကိးဘုကျီနီၢ်ဟးကျီခီဘိဟးဝံတဘျုးတပျ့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 ဒၣ် ဂ့ၤလၢၤဘၣ်လၢလိၤပန့ၣ်. တၢ်နၤ ဒီး လၢ်သ့ၣ်မနုၤသ့ၣ်နၤ ကစၢ်ခဲးကစၢ်မၤ ကစၢ်ထၢကစၢ်ဝံကစၢ်ခဲးနီၤ. မၤခဲလၢာ်ယါ, လဲၤဘှီလၢမုၢ်ယူၤခံန့ၣ်. နဖိပှဲၤဂၤလဲၣ်. အိၣ်ဖိခံဂၤ. ခံဂၤန့ၣ် ပှၢ်ကွၢ်လုၢ်ဒိၣ်နဖိ, ဟ့ၣ်လီၤသးပှၢ်တၢၢ်နီၤလၢဖိဘၣ်. ဒီးခဲအံၤနသးမံယၤနဖိဒိၣ်ထီၣ် ထီၣ်ဖိနၢလံ, နကွၢ်ဝဲသ့ၣ်အတၢ်အိၣ်မူနသးမံယၤ. သးမံ. ဒီးမ့ၢ်ကန့ၣ်တကိၢ်ညၣ်ကီး. သးမံဟါကၢ်ငါ, ယန့ၢ်ဘၣ်ယမၤဂၤဒီးလီၤတံၢ်ယၤဒ်, မၤတၢ်တခါခါန့ၣ် အိၣ်ကိးဖိအံၤ. လၢနဒဲဂၤဟီမး. ကကဲကကငါလီၤ. သးမံဝဲယၤနၤ, နလံၤအိၣ်ပှဲၤဂၤလီၤခဲ အံၤ. လံၤအိၣ်လွံၢ်ဂၤ. နန့ၣ် အပိာ်ခွါတဂၤ ပိာ်မုၣ်တဂၤ. အမဲရကၤဟီန့ၣ်အိၣ်ခံဂၤနီၤ. လၢယိၤကီၢ် လၢယိၤကီၢ်အိၣ်တီၢ်ခံဂၤ. သးမံ နဆှၢဘၣ်န့ၣ်နလံၤကိၣ်ပှ့ၤယၤန့ၣ်အိၣ်လံ. ဆှၢမးကဘျီဘျီ. ကနၤဒီး နမၤစၢၤနလံၤန့ၣ်ဒီးဟီနီၤ, နအိၣ်လံဘျီ. မိၢ်လၢယိၤကီၢ်မၤငံၢ်. တၢ်ဘျုးတၢ်ဘျုး.